ထီၣ်ကုလီၤဒုး, ညါဒုးလဲၤဟးလၢပှၢ်ပူၤဖးန့ၣ်လီၤအံၤ, ဒီးဖဲလဲၤဒီးယုၢ်, ကူဘီကူဝါ, အတုၤလၢတလီကျါ တလီကျါမုာ်မး, ယုၢ်, တၢ်ခံခူၣ်ထူၣ်လံ, ဝဲတုၤလၢစံာ်ပျီလံဝဲ, စံာ်ပျီကဲကဲဝဲလၢ စံာ်ပျီဒဲလၢန့ၣ်, ကလဲၤဒီဒ့ ကလဲၤဒီဒ့ဟါညါ, လၢသးခံခူၣ်ထူၣ်လၢကစၢၢ်ခိၣ်လၢညါဟဲခးယုၢ်ကဲလံ, ပှၤတဲသ့ၣ်နီၣ်ကဲ, ကဲတခီဘံၣ်ဝဲ, တခီဘံၣ်ထူၣ်, လၢတၢ်အုးကျိ တၢ်အုးကျိထၣ်ဝဲ, တၢ်အုးကျိထၣ်ဝဲ, စ့စ့, န့ၣ် ဖှဲစံလဲၤတၢ်မဲာ်ညါလံ ကလဲၤဒီးယုၢ်, ဝဲတၢ်အုးကျိ တၢ်အုးကျိထၣ်အံၤ, တၢ်အုးကျိထၣ် တၢ်အုးကျိထၣ်, ဝဲလီၤဆဲးဖဲထံနုာ်ကျိမး, လဲၤလီၤတၢ်ဖီလာ်န့ၣ်, ကလဲၤဒီးယုၢ်လၢသ့ၣ်တၢ်ဘီကျိဟါညါ, ဝဲတၢ်အုးကျိထၣ်အံၤ, အန့ၣ်လီၤ, စံာ်တဘ့ၣ်, လၢညါယဟဲခးယုၢ်ဝဲ ဂုၢ်လူၤယၤတဘျီ, အန့ၣ်, ဒ်လံ တိၢ်သးညါကဒီး, ဝဲဟဲတုၤလၢသ့ၣ်လၣ်ဘီကျိ, ကျဲလၢပူၣ်နီၤ ဝဲလၢပူၣ်လၢပူၣ်, လၢပူၣ်န့ၣ်, တမ့ၢ်န့ၣ်ဘၣ်မၤန့ၢ်လၢလၢဖျၢၣ်, ပာ်လီၤ, လၢပူၣ်, ကိးဝဲလၢပူၣ်နီၤအံၤ, တုၤလီၤဖဲလံ, ပကလဲၤဒီးအီၣ်ဒ့း ဟါညါကလဲၤဒီးအီၣ်ဒ့း, ဒီးအီၣ်ဒ့းဖးန့ၣ်, ဒီးဖှဲး, တလီကျါအံၤ ပလဲၤလၢသ့ၣ်လၣ်ဘီကျိ, မီချၢကျိ, သ့ၣ်လၣ်ဘီကျိ မီချၢကျိလီၤဆဲး, တလီကျါစ့စ့, လီၤလၢဖးလဲၢ်ဘ့ၣ်ဘ့ၣ်, ဝဲ, လဲၤဝဲ, သ့ၣ်လၣ်ဘီကျိလီၤ မီချၢကျိလီၤဆဲးဝဲ, လၢအထွဲတဘိန့ၣ် ဝဲသ့ၣ်လၣ်ဘီကျိ, အစ့ဘိမီချၢကျိ, ဖဲဖဲဂီၤဒုးလၢညါအပူၤကွံာ် ပှၤဃုာ်အိၣ်တဘ့ၣ်ဖိဖိ ခဲကဲဝဲက့ၤမၤလၢဘီက့ၣ်ကျိး, တၢ်လီၢ်ရၢဒုးလၢညါဟးစဲးတခွဲဒီနံၤ, ကၠိပျၢ်တဘူၣ်ဘၣ် ကၠိပျၢ်တစဲးတခွဲ, ညါလံလဲၤလဲၤ, လဲၤထီၣ်ဒီးယုၢ်လၢကစၢၢ်ဖျါကၠိလၢန့ၣ်ဖျၢၣ်, ဖးန့ၣ် let's go ထံကမျၢၢ်လၢသ့ၣ်လၣ်ဘီကျိဝဲ, သ့ၣ်လၣ်ဘီကျိစ့စ့ဝဲ ထံကမျၢၢ်သု, ယၤ, မၤတကွံာ်, စးမးဝဲ မ့ၢ်တလဲၤ, ဝံၣ်ဝံၣ်တဝံၣ်ဝံၣ်တမီၢ် ပှၤ, ထံဆး, နကမၤတကွံာ်ယဲဒၣ်, sorry sorry ဖးန့ၣ်, ဒီးယုၢ်ယၤမ့ၢ် ဖးန့ၣ်, မုၢ်ကိးထံလီၤဘၣ်သးဘၣ်ဃိးနံၣ်ဘျဲၣ်, ထံလီၤသးတဘျီတခီၣ်ဒုးဝံၣ်, ပြး, ချံဖိ, ကနၤ, လဲၤဒီးဖဲဒီး, တၢ်ဘျုးထံမလၢ, မ့ၢ်ဘိဝဲ, သ့ၣ်လၣ်ဘီကျိဒ့တြၢ်ဝဲ, ပကလဲၤထီၣ်ဒီးယုၢ်ဖဲထံကျိတဘိအံၤနီၤ, ထီၣ်လံ, ထံမ့ၢ်ဘိစ့မး ထံမ့ၢ်ဘိ, ထံမ့ၢ်ဘိလၢ, ထံဖုလၢပျၢၤ တၢ်ဟ့ၣ်သါ, ကလီၤ, အိၣ်လၢကွံဖျၢၣ်, ညါလံလဲၤလဲၤ, ဝဲသရၣ်မၤအိၣ်ယံၤ, ဟဲဒီးဒ့းမ့ၢ်အံၤ ပဟဲဒီးဒ့း, ဆီလီၤလံယုၢ်ကျိအံၤ, ထံကျိဖိတဘိလီၤကဒီးဒ့း, ယုၢ်ကျိလဲၤလဲၤတၢ်ဟီၣ်ခိၣ်အံၤ ဟးဒီးဒ့းလၢဘုခ့ကျိး ဖးလဲၢ် လၢဘုခ့တဲ, ဖးန့ၣ်, တၢ်လီၢ်ရၢလၢညါခါဒုးဝၣ်တပၢၢ်ဘၣ်, ပှၤထဲအီၣ်ဃုာ်ဘျီဒုးဝၣ်ပၢၢ်ဘျီညါ, ယိၤကီၢ်တၢ်တူၢ်ငါပျၢၤ ယိၤကီၢ်, ဘုခ့, တီဘုခ့တနံၤတပီၢ် 50 တီ ဘုခ့, ထၢၣ်လဲၤလဲၤလဲၤန့ၣ်, ဒဲမုာ်မး, အိၣ်ဒဲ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 , လၢအိၣ်ဘှံးလၢဒဲ, ဝဲန့ၣ်လ့လၢဖျါကၠိန့ၣ် နီၢ်တယၢ်လ့တဖျၢၣ်, နီၢ်တယၢ်လ့ကပၤတဖျၢၣ်ဘဲကျိးလ့နီၤဝဲန့ၣ်, သ့ၣ်လၣ်ဘီကျိအဒ့ကြၢ်ဖဲ ဟးဒီးအိၣ် ဟဲဒီးအိၣ် ဟဲဒီးအိၣ်ဝဲလဲၣ် ဒီးဒ့း, ဟးန့ၣ်, နညါန့ၣ်ဆးစခါဖဲလီၤ, ဝဲဟဲဖီမ့ၤဖဲဒဲလၢမး, ဟဲဖီမ့ၤဖဲဒဲလၢအိၣ်ဘှံးအိၣ်သါ မုၢ်မ့ၢ်ဟါလီၤလဲၤကွၢ်ဒ့းလီၤ, ဒီးလီၤဒ့းဝံၤလၢာ်လံ မုာ်မးလံ တကွံထူၣ် ကိးကံထူၣ် လၢနဲၣ်ပာ်, ဟဲဖီမ့ၤဖဲ, အီၣ်မ့ၤမ့ၢ်ဝံၤဘၣ်, ကၠီဖၠူ ကၠီဖၠူ ကၠီဖၠူဖီကဲအိၣ်တဆံဝဲ, အိၣ်တဆံဖးန့ၣ် ဟဲအီၣ်ဝံၣ်ကိးမ့ၤလံ အီၣ်မ့ၤန့ၣ်လၢဒဲပူၤ, ထိၣ်ဒ့ညါ ထိၣ်ဒ့ညါ ထိၣ်ဒ့ညါအံၤ, ထိၣ်ဒ့ညါအံၤ ကွၢ်အံၤလၢ ထိၣ်ဒ့ညါအံၤ အိၣ်တဆံ အိၣ်တဆံဖးန့ၣ်, ဖၠါဒုးအီလီၤနီၤ, ဒိခိၣ်သၣ်, မ့ၢ်လဲၤယါဖျၢၣ် မ့ၢ်ဝံၤမးလဲၤကွၢ်ဒ့း, ထိၣ်ဒ့ညါ, ဝဲ နမူနဆၢဒီး, ဝဲ, နမူနဆၢဝဲ, အူကၠံ, အူကၠံ, ကၠီဖံနီၤ, ကၠီဖံ, ထီၣ်လီၤဒုးပျး, ဘၢ, ကၠိကၠိဒီးအီလီၤနီၤ, ကၠိကၠိအီ ဝါ, ထိၣ်ဒ့ညါကနၣ်လၢဝဲ, ထိၣ်ဒ့ညါ, ကၠီဖံကဲအိၣ်ယံၤ, ဘျီလံပကအီၣ်မ့ၤလီၤအံၤ, အဝဲ, ထိၣ်ဒ့ အဝဲအံၤမး, စလဲ, စလဲ, စလဲ ပာ်တ့ၢ်န့ၢ်ဝဲလံ, ပာ်တ့ၢ်န့ၢ်ဝဲတမီၢ်လံဘၣ်တၢ်အံၤ, အိၣ်ခိးဝဲလီၤ, ထိၣ်ဒ့လံ ပှၤဟဲဃုပှၤတၢ်, ပှၤဟဲဃုပှၤတၢ်တဘျုးဘျီလံ တဆါဘၣ်, ပာ်တ့ၢ်န့ၢ်ဝဲ, ပာ်တ့ၢ်န့ၢ်, လၢမၤတကိး လီၤလၢ YouTube က့ ဟါညါဒုး ပဟဲအီၣ်ဝံၣ်မ့ၤမးလီၤ, အီၣ်ဝံၣ်မ့ၤ, အီၣ်ပှဲၤလီၤ, အီၣ်ဝံၣ်မ့ၤ, ပှဲၤအီလီၤဖဲဘၣ်, ဟဲကီမ့ၤ, လဲၤပုၢ်ဖိဝဲၢ်ဖိလဲၤနုာ်သကိးလၢယိၤကီၢ်အံၤ, အဝဲပအီၣ်မ့ၤဝံၤလီၤဒုး ပကလဲၤကွၢ်က့ၤဒ့မး, လဲၤကွၢ်က့ၤယုၢ်မး, တဲအီၣ်မ့ၤဒီး တဲအီၣ်မ့ၤဒီး, ကဲ, ကလဲၤဟီမ့ၤ ဟီဝံၣ်မ့ၤလၢပှၤယါအံၤလံ, ဖီကလဲၤထိၣ်ဒ့ညါ လၢပှၢ်ပူၤ ဟီဝံၣ်မ့ၤ, တကၠိဖိဒီး ပကလဲၤကွၢ်ဒ့မး, လၢကလဲၤ, လၢပလဲၤဒိးမုၢ်ဟါလီၤပၢ်န့ၣ် ပကလဲၤကွၢ်, ကၠိဖိ, လၢခံကီးမးကလဲၤ, နီၢ်လၢဃိးနၣ်ရံၣ်မး ပကလဲၤကွၢ်မး, ကၠိဖိဒီးပလဲၤလီၤအံၤ, အမ့ၢ်အီထံဝံၤ အိၣ်ပဝဲသးကၠိဖိဒီး ပကလဲၤလီၤ မၤလၢတံၢ်, တၢ်ပံန့ၣ်ဟဲဒီး, တၢ်ပံန့ၣ်ဟဲဒီး, ကွၢ်မ့ၢ်, ဝံၣ်မး, မၤယါလီၤ တၢ်ပံန့ၣ်ဘၣ်ဒိဆါဝဲယါ, အမ့ၢ်ဝံၣ်မး, အဝဲဒုးလဲၣ်, ပှၤန့ၣ်ထိၣ်ဒ့, လဲၣ်နီၤအိၣ်တဆံ, အိၣ်တဆံန့ၣ်, ပှၤဝံၣ်တပှၢ်, ဟဲကီဝံၣ်မ့ၤမး, ဝံၣ်မးဝံၣ်မး, အမ့ၢ်မ့ၢ်ဝံၣ်န့ၣ် ဘၣ်လဲၤလၢပှၢ်ကျါ, ဘၣ်လဲၤကွၢ်က့ၤဒ့, ကွၢ်ဒ့လၢမုၢ်နၤဟီလီၤ ကွၢ်ဒ့လၢဂီၤခီဘၣ်, လၢဂီၤခီတဖျၢၣ်လီၤမး, တထီၣ်ကွၢ်ဒ့လံ အီၣ်မ့ၤဝံၤလံဖဲ, တထီၣ်ကွၢ်ဒ့ တထီၣ်ကွၢ်ဒ့, န့ၣ်, ကွၢ်ဒ့လၢမုၢ်နၤဟီလီၤ, မုၢ်နၤဟီတဝီ, မုၢ်ဆါဂီၤခီတဝီမး, တၢ်ဒ့န့ၣ် တလိၣ်ကွၢ်ထဲဂီၤခီဘၣ်, လၢမုၢ်နၤဟီန့ၣ် နကွၢ်သ့လီၤမး, အိၣ်ခိးကွၢ်နီၤ, ခိးကွၢ်လၢပလဲၤမ့ၢ်လဲၤကွၢ်ဒ့ဆိ ဒိးပျးသု, အဝဲဟဲကွၢ်, အဝဲဝံၤဝံၤဝံၤ, ဝဲဝံၤနီၤ ဟဲကွၢ်ဝံၤလၢမုၢ်နၤဟီလီၤ, ကွၢ်ဆၢလံ လၢယနီၢ်ဖိနီၢ်ဘိဒီး, ယမၤလီၤပှၤဖိဒၣ်, နဆဲးဖးယံာ်လီၤဟုဒၣ်, ဟုဒၣ်ဝဲ, မၤလိ, ဝံစဲးဝီဒံးဘၣ်, ကဘၢကဘၢ, တဲဘၣ်ဒံးဘၣ်, လဲၤကွၢ်လၢယုၢ်လံ, ခဲဝံၤတဘၣ်ဒံးဘၣ်, ဟဲဒီးဒံးဖဲတၢ်လိၣ်မး ဟဲဒီးဒံးဖဲတၢ်လိၣ်ဝဲဘၣ်လၢထိၣ်တဘ့ၣ်, တဘၣ်လၢယုၢ်ဒီးဘၣ်လၢထိၣ်, ဝံၤတၢ်, ဒီးလၢယုၢ်ဘၣ်လၢထိၣ်သ့ၣ်သ့နီၤ, ထိၣ်ပူၤဝံၤထိၣ်ပူၤဝံၤ, အဝဲအီၣ်ဘုခံသၣ်မး, ဒီးလၢယုၢ်ဘၣ်လၢထိၣ်, ယုၢ်ကျိၤ, ယုၢ်ကျိၤဒီး, ကွၢ်ဒံးလၢမုၢ်နၤဂီၢ်လီၤလၢ, လၢဘျးဒုလံ လၢတၢ်ကဆိးန့ၣ်, ဒိဒံဘျးဒုလံ ဒိဒံဒိဒံ, ဒ့ဒ့ဒ့, ဝဲ, ဘျးလံ, တၢ်လၢယုၢ်န့ၣ်, တၢ်လၢယုၢ်န့ၣ် တလိၣ်ကွၢ်လၢဂီၤခီဘၣ်မး ကွၢ်လၢမုၢ်နၤဟီသ့ၣ်န့ၣ်လီၤ, ဘျီနုၤလၢဂီၤခီတဖျၢၣ်လီၤ အယဲန့ၣ်, ဘျးလံဒု, အိၣ်ခိးကွၢ်နီၤ ဒ့အိၣ်ဒံးဒီဒူၣ်ဒံး, ပကလဲၤထီၣ်ကွၢ်လၢထးအီၤဒံး ယုၢ်စံးစဲးဝဲ, ခိးကွၢ်, ပကလဲၤထီၣ်ကွၢ်လၢထးအီၤလၢထးအီၤ တၢ်ဒုးဘျးလံ, ဘျးလီၤလံဒု, ဘျးလီၤလံဒု, ခံဒု, ခံဒုဒံး ခံဒုဒံး, ယုၢ်ယုၢ်ယုၢ်, ဝဲယုၢ်ဒိဒံ ဒိဒံဝဲ, ဘျးခံဒုလံ, အဝဲပကွၢ်မုၢ်နၤဟီတဝီလၢဂီၤခီတဝီမး, ခံဒုလံ ပကလဲၤက့ၤဆၣ်လၢသီမး အဆၣ်အိၣ်ဒံး, အဆၣ်အိၣ်ဒံးလိၣ်လဲၤဆၣ်လီၤ ပဒိးလၢသီတဝီလီၤ, ခံထံၣ်လိာ်သးဒ့အိၣ်ဒံးဒီဒူၣ်ဒံး ဘၣ်လၢကွၢ်တစၢ်ဒံးဘၣ်, တိၤလိာ်သးလၢသီတခါဒီး, ဝဲဘျးလီၤလၢသီဒုလီၤလံနၤ တၢ်ဒုးတၢ်ဃံသးဖီလံဒီး မုၢ်ပှၢ်ဟီလီၤဒီး မ့ၢ်ကွၢ်လၢဂီၤခီဒုး တ့ၢ်သိၣ်ဝဲလဲၣ် ဝဲသၢဒုလွံၢ်ဒုဒုနီၤ, ယုၢ်ဒိၣ်ဒံးဝဲ ယုၢ်ဒိၣ်ဒံး, တၢ်ဃံသးဖီလံ မ့ၢ်ကွၢ်လၢဂီၤခီဒုးစ့, ဒ့အိၣ်ဒံးဒီဒူၣ်ဒံး အိၣ်ခိးကွၢ်နီၤ အိၣ်ခိးကွၢ်ဘၢဘၢ, ပလဲၤထီၣ်ကွၢ်ဘၢဘၢလီၤ, လၢမၤအိၣ်မၤအိၣ်မၤအိၣ် ဟဲဒီးယၤယုၢ်မးအံၤ, ဟဲကလီၤဟးဘျီဘျီ, ပြးလီၤမ့ၢ်ဧါ, ပြးလီၤ, ကဲ, အိၣ်ခိးကွၢ်ဒီးနီၤ ဘိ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 , ပကဆ့က့ၤဆၣ်ဘျီပကလဲၤလီၤ, တၢ်ခိၣ်ဒုးဘၣ်ဝါဘၣ်နၤ, တၢ်ခိၣ်ဝံစၢ်ဒံးဘၣ် အိၣ်ခိးကွၢ် ဘၣ်ဟဲကွၢ်က့ၤလၢဂီၤခီဒီး, ဒ့အိၣ်ဒံးဒီဒူၣ်ဒီး အိၣ်ခိးကွၢ်ဘိဘိနီၤ, ကလဲၤကွၢ်ဒီးလၢညါဒီး လံဒီးလံနၤ ပှၤယုၢ်ဖီးလၢဒုး, ယုၢ်လဲၤလဲၤ, ယုၢ်ဝဲလဲၤ, တၢ်တၢ်တၢ်, တၢ်ဖီးဝဲလံ, ဘျးဒုးဒီးလံဝဲ, ယုၢ်ဒိၣ်ဒံး, အဝဲကၠီကၠီလံ, ကၠီစံဟဲလံ, ပှၤအံၤ, ပှၤအံၤ နံၣ် 30 ဘျဲၣ်လံနဲနဲလီၤအံၤ, ဒီးယုၢ်လံ, ဟဲကွၢ်ဒံးမးလၢမုၢ်နၤ, ကဲ, ထီထီၣ်အဆၣ်လၢသီ, ပှၤတၢ်အိၣ်ထဲတၢ်လဲၤလဲၤဒီးလီၤလီၤလီၤဘၣ်ဒံးဧါ, ဒီးလီၤဃီ, easy လီၤ easy လီၤ, အိၣ်ဒံးလၢညါဒီဒူၣ်ဒီး ပကလဲၤထီၣ်ကွၢ်ဘၢဘၢလီၤ, ဒ့ဒုးပျၢၤမ့ၢ်ဧါ, လၢတကိးခါသၣ်လၢန့ၣ် ကိးခါသၣ်လီၤကဲ, ယုၢ်ကွၢ်ပၠးလၢဒ့လူၤခးပၠးနီၤကလါနီၤ, အံၤလၢကလါအံၤ, စီၤကလါဖးန့ၣ် ဖးထီထီန့ၢ်ယၤဒ်အံၤ, ဖးန့ၣ်, လဲၤထီၣ်ကွၢ်ဒ့လၢထီဒ့, ကဲန့ၣ်, ဝ့ၢ်ဖးန့ၣ်ဒီး, လၢစီၤဖရံဟဲပၠးခံ, ဖးန့ၣ်ယၤ, ထီၣ်ဒီးပှဲၤလီၤအံၤ, ဝဲ, ဟဲခးယုၢ်လၢဘုခ့ဒဲး, ဘုခ့ဖီဝဲ ဘုခ့ဖီ ဘုခ့ဖီ ဘုခ့ဖီဝဲ, ဖဲမ့ၢ်ကွၢ်ထံၣ်ယုၢ်ဒုးဝၢ်လီၤတၢ်ပူၤလံလီၤ, လၢဘုခ့ဖီဖးလၢ်, ဟးကွၢ်လၢဒ့ ဟးကွၢ်လၢ, ဟးကွၢ်လၢဒ့ ဟးကွၢ်လၢ, ခးလၢယုၢ်စိပျၢ်လီၤအံၤ, ဘုခ့ဖီ, ဘုခ့ဖီ ဘုခ့ဖီ, ဟးလံခးယုၢ်ဖးန့ၣ်, ယဒီဖှဲး, ကဲ ထိၣ်ယုၢ်ဒံး ထိၣ်ယုၢ်ဒံး, ပှၤန့ၣ်ယုၢ်ဒံး, ဒီးထိၣ်ယုၢ်ဘၣ်လၢဒ့, ဒီးယုၢ်ဘၣ်လၢထိၣ်, ဒီးပှၤန့ၣ် ပတၢ်ခံမဲာ်လၢပျၢ်မူတဘိ, ဟးဒီးယုၢ်ဒီးဖှဲးဝဲအံၤ, ဖိသၣ်စံးဝဲအံၤ, ဖးန့ၣ်လၢန့ၣ် ကၠီကၠီ, ဝဲ ပကလဲၤကွၢ်ဒ့အိၣ်ဒံးဒီဒူၣ်ဒံး, အိၣ်ခိးကွၢ်နီၤ, အိၣ်ခိးကွၢ် ခိးကွၢ် ပကလဲၤခးပၠးဒံး, ခးပၠး ဒီးပၠးဝဲ, ဖးန့ၣ်, အိၣ်ခိးကွၢ်လၢညါလီၤ, ဖးန့ၣ်, ဖးဒံး, ဝဲ ဖးန့ၣ်, ကၠီတဖိမၤဒၢၣ်ဖးန့ၣ်, ကၠီတဖိမၤဒၢၣ်ဖးန့ၣ်, ဖးန့ၣ်ဝဲ, တဖိမၤဒၢၣ်ယုၢ်ဖးန့ၣ်ဝဲ, ကဲ ပကလဲၤဒီးလၢညါဒီး ပလဲၤကွၢ်ဒ့လၢညါဒီး, ဒ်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 , မုာ်လံ, ဟးကွၢ်ဒ့လၢမုၢ်နၤဖးန့ၣ် ဟးခးယၤယုၢ်, န့ၣ်ဘျၢဒုးလံ, ဝဲတၢ်ဒုးမ့ၢ်အမိၢ်ပၢ်ကိးန့ၢ်မံၤလံညါဝဲ, ဘၣ်, ကဲလံဝဲ ယုၢ်ကဲလံတၢ် တမ့ၢ်ယုၢ်ဒိၣ်ဒံၣ်ဘၣ်နီၤ ယုၢ်ကဲလံဒုးဝဲဟဲအီၣ်တၢ်မုာ်လံ, အဝဲပကဆီတလဲက့ၤဆၣ်ဒီး ဆီတလဲဝဲလဲၣ် ဒီးလီၤသီဆၣ်အိၣ်ဒံး, ဒ့အိၣ်ဒံးဒီဒူၣ်ဒီး အိၣ်ခိးကွၢ်ဘိဘၢနီၤ, ဘျးဒုးခံဒုလံ ခိးဆီတလဲဆိဆၣ်ဒံး, ဘျးလီၤသီဒုးလီၤလံနၤဧၢ မုၢ်ကီးဧၢလံ, ဝဲ, ယုၢ်ဒိၣ်ဒံၣ်နၤဝဲဒၣ်ဒုး ယုၢ်ဒိၣ်ဒံၣ်, ဟးကွၢ်ဒ့လၢမုၢ်နၤဃီယဲ မုာ်ကၠိယဲ လၢဂီၤခီဖဲဒီးကွၢ်က့ၤသုလၢဂီၤခီ အိၣ်ခိးကွၢ် video ကတၢၢ်တၢၢ်နီၤ, အဝဲယုၢ်, ဒီးယုၢ် ပကဆီတလဲက့ၤဆၣ်ဒီးနီၤ ဒီးလၢသီအံၤ, ဘျးလံဒုး ဆီတလဲဆၣ်ဒံးမး, ဝဲ, မၤအိၣ်စ့ဖးန့ၣ်, မၤအိၣ်လၢကၠီခါညါ, မၤအိၣ်လၢကၠီစ့ ကၠီစ့ ကၠီစ့ဟဲဝဲ, ကဲ ပကဒီးလၢသီနီၤဝဲ, ပဟဲကွၢ်က့ၤလၢဂီၤတခါဘၣ်ဒီး, ပကလဲၤကွၢ်ဒီးလၢခါဆူညါဒီးလၢညါဒီးလံ, လၢထံကျိဖိအံၤ, ညါလံအိၣ်မ့ၢ်ဧါ, ယုၢ်အိၣ်ခးယုၢ်ဖးန့ၣ် လၢန့ၣ်တဖှဲးန့ၣ် ခးယုၢ်ဖးန့ၣ်လံ တၢ်မံၤပှၤန့ၣ် လူၤခးဒီးဖှဲးပၠးထံဒီး, ကဲ က့ၤထီၣ်ကွၢ်ပၠးလၢညါထံနီၤနီၤ, တန့ၢ်အီၤလၢသးဒုလံဖၢကီး ကွၢ်လဲၤဒိနၢ်ကျိၤဘၣ်, ဘျး, ဝဲလိၣ်ဖးန့ၣ်, ဝဲလၢနဖှဲးန့ၣ် လူၤခးယုၢ်နၤ, လဲၤကွၢ်စးတၢ်ထံန့ၣ်ဘၣ်, ခးယုၢ်ဒီးဖှဲးကဲအီၣ်ခးပယီၤ, ဆဲးလဲၣ် ယုၢ်ဒုးခးဒီးဖှဲးမ့ၢ်ဘၣ်ယၤ, ဖဲလဲၣ်အိၣ်, ထုးထီၣ်ဒံး ယုၢ်ဖဲလဲၣ်ဒုးလဲၣ်, ခးမနုၤ, ဖဲလဲၣ် အဖိကိးမ့ၢ်ဧါ, ဖဲလဲၣ်, ယုၢ်ဒုးခးဒီးပှဲၤဘၣ်လိာ်, ထွံၣ်သံဘၣ်ယၤ, အတခးလၢချံပှၤဘၣ် မ့ၢ်ခးလၢချံပှၤန့ၣ်, လူၤဖီၣ်န့ၢ်ဆူၣ်န့ၣ်လၢစုတၢ်လီၤအံၤ, ယုၢ်ဒုးတခးဒီးပှဲၤဒ်ကျဲလိာ်, ဖဲလဲၣ်, ဖီၣ်န့ၢ်ဆူၣ်လၢစုလီၤ, ဖီၣ်န့ၢ်ဆူၣ်လၢစုလီၤ, ယုၢ်ဖးဒိၣ်တခါယုၢ်, မတၤဒ်လဲၣ်, ကဲ ပကလဲၤကွၢ်ဒံးလၢညါဒီး ပဒံးအိၣ်ဒံးဒီဒူၣ်ဒံး ပကလဲၤကွၢ်ညါ, ထံၣ်လိာ်သးလၢညါနီၤ, မိၢ်ဘ့ မိၢ်ဘ့ ဖးန့ၢ် ဖးန့ၢ်, ယုၢ်ကဲလံၤတၢ်ဒုး, အဝဲ တၢ်လၢယုၢ်ကဲလံၤန့ၣ် အဝဲအစံၣ်ချ့အဃိန့ၣ် ပှၤကိးန့ၢ်မံၤလၢယုၢ်ကဲလံၤမး, ယုၢ်မတၤဒုဒုလီၤ, ဒ်ယၤ, တခွံၣ်, ယုၢ်တခွံၣ်ဘၣ်, ကၠီဒီးလီၤလၢသီဒီး, ပှၤကၠီမၤဒၢဖးန့ၢ်, ပှၤမၤဒၢယုၢ်လၢမၢ်ဝဲပှၤခံ, မၤဒၢယုၢ်, ကဲ, ဒ်အံၤ, ဘျးဝဲတဒု, ငွ့လိၣ်လံ, ငွ့လိၣ်, ဒ်ကျဲၤလၢသး, မၤဘၢလၢဟီၣ်ခိၣ်စဲးဖိ, ယီၤယီၤဒုး, ကဲ ပကဒံလီၤလၢသီဒီး ပလဲၤကွၢ်လၢညါလီၤ, ဘျးဘျ့, ဘျ့လံ ဘျ့လံ, အတသံဒံးမ့ၢ်တၢ်ဒုး, သံလံ, ဝဲလဲၤအီၣ်ကိာ်ပူၤအီၣ်ယၤဘၣ်က့ၤတၢ်လံ, အမဲာ်ကျိဒံး မဲာ်ကျိဒံး နာ်က့ၤသ့ၣ်န့ၣ် ဘၣ်မူကီၢ်လီၤအံၤ, ဘၣ်မူကီၢ်ယဲလဲၣ်, ဘၣ်မူကီၢ်ဒီး, တၢ်ဖးက့ၤဘၣ်မူကီၢ်ဒီး, အကွၢ်ဒံးဒီဖှဲးယၤ, အဝဲကၠီမၤဒၢလၢသီဒုးလံဝဲ, သံ, အိၣ်ဝဲလူၤခးသံတၢ်, ကြီလံဝဲ, တၢ်သံလံလူၤခးတၢ်လံ, ပှၤကိးလီၤဝါကီၢ်ယကျီၢ်လဲၣ်လီၤ, ကိးလီၤဝါကီၢ်, ကိးလီၤဝါကီၢ်, ကဲ ပကလဲၤထီၣ်ကွၢ်လီၤလၢညါလီၤအံၤ, အိၣ်ဒံး အိၣ်ဒံးကၠီ, လဲၤလဲၤလဲၤ, လူၤခး, hello, ဝဲဖၠးလံ, ဖၠးန့ၢ်မးလၢသ့ ဖှဲးဒုးတိယုၢ်ဘူၣ်ဘၣ် တိယုၢ်ဒုးဖးန့ၢ်, ဖးမးလၢလံအဆၣ်န့ၢ်, လံန့ၢ်ကးန့ၢ်ဝဲ, ပှၤကွၢ်ဒီးလီၤ ပကလဲၤထီၣ်ဒီးလၢညါဒီး, ပှၤဘျးဒုးဒီးလံနၤလံ, လၢတိၤဖးလီၤဝဲ, ဝဲစဲးဒၣ်လံ, ဝဲဒိဒ်ဝဲ မၢ်အိၣ် မၢ်အိၣ် မၤဒၢလံ, မၢ်အိၣ်မၤဒၢလံ မၢ်အိၣ်လၢအဝဲလၢန့ၣ်ကၠီ, ပှၤဝဲခံဂၤလူၤမၤဒၢယုၢ်နၤ, ပဒီးအိၣ်ခံဖှဲးမး, ပဒီးဒံးခံဖှဲးမး လၢအဝဲတဖှဲးန့ၣ်လၢန့ၣ်, ဝဲန့ၣ်လဲၤကွၢ်လၢန့ၣ်တပၤ, ဝဲပဖှဲးန့ၣ်ဖဲဖဲ ဒီးဒံးခံကပၤ, ဘျီတက့ၤတိဖိလိာ်သးလၢတၢ်လူၢ်ပျိဖိဒီး, လၢန့ၣ် ကဲကီးပလဲၤဟီၣ်ဒီးတပူၤဃီဒီး, ဖးန့ၣ်, ထံခါန့ၣ်အီၣ်န့ၣ်ဧါ, မ့ၢ်မၤလၢသ့လၢဝါလၢဘ့ၣ်ဝဲလီၤ, အီထံကွ့နီၤ, ပကလဲၤကွၢ်ဒီး, လၢခါဆူညါဒံး အိၣ်ဒံးဘ့ၣ်ခံဘ့ၣ်ဒံးဒံး ဘျးဒုးဒီးလံနၤ, လၢထံတြိၤဘီဒီးပှၤအံၤ, အဝဲမၢ်အိၣ် မၢ်အိၣ်မၤဒၢ, မၢ်အိၣ်မၤဒၢဖးန့ၣ်, ယကဲလံဝဲလဲၣ်, ယဒိၣ်ဒံးလဲၣ်, ယဒိၣ်ဒံးဖိမး, အဝဲ မၢ်အိၣ် မၢ်အိၣ်, ကွၢ်ဒံးလၢမုၢ်နၤခီလီၤနီၤ တလိၣ်ကွၢ်မုၢ်ဆါခီ, ကွၢ်လၢဂီၤခီတဝီဒီး, ကွၢ်ဆူလၢမုၢ်နၤခီမး, ကဲပကထီလီၤဆၣ်လၢ, ဒီးလီၤလၢသီဒီးအံၤ, ကဲမၢ်အိၣ်န့ၣ်စ့ဒံး ဘျးလီၤလံတဒု, ဒ်န့ၣ်, လိၣ်ကွၢ်လၢဂီၤခီဘၣ်, ကွၢ်လၢဟါလီၤခီသ့ၣ်ဝံၤလီၤ, ပှၤဖးဖီမုၢ်ထံၣ်, မၢဒီးထံၣ်, မုၢ်ဝါထံၣ်, လၢဂီၤခီန့ၣ်ကွၢ်ဒီး, ဘၣ်သ့ၣ်ခဲကီးန့ၣ် ပက့ၤတုၤ ပအိၣ်ဘှံးအိၣ်သါတကၠိၢ်ဖိပကဟဲန့ၣ်မး, ဖးန့ၢ်. ပမ့ၢ်ဟဲတဖျါဒုး ဘၣ်သ့ၣ်ဘၣ်အါဒံး တၢ်ဝဲညါတၢ်မုၢ်ဟဲလီၤ အကဲမုၢ်ဟဲလီၤထီလီၤမး သးယုၢ်ဟးအါဒံးဘၣ်. ခီကီးတဝီ ထဲဝီဒုးဖးန့ၢ်. ခံကီးတဝီဒုး ဘၣ်သ့ၣ်ဘၣ်အါဒံး. ကဲ ပကလဲၤကွၢ်ဒီးလၢညါဒီး ဝဲမ့ၢ်ဘၣ်သးယုၢ်ဒါက့ၤလီၤလၢဘဲကျိးမး. ဟဲက့ၤ ဝဲအံၤသ့ၣ်လၢဘီကျိအဒ့ကြၢ်. သ့ၣ်လၢဘီဒ့ကြၢ်လံ. ဖးန့ၢ်လၢမီၢ်ကလၤခီၣ်ထံး. လၢဖုမီၢ်ကလၤလံခီၣ်ထံး. ပကလဲၤလၢသီဒီးနီၤ ပကလဲၤကွၢ်ဒီးလၢညါဒီး. Let's go. Let's go. ဖဲလဲၣ်ဘျးဒုလၢ ကွၢ်ဒံး. ဘျးဒု ဘျးဒု. ဖဲလဲၣ်လဲၤကွၢ်ကၠူဝဲဒံး. ဒီးနၤဒ့တဘၣ်နၤဒ့လီၤအံၤ. ဝဲ ဝဲ တၢ်ဒုးမၤမၤဒၢလီၤအံၤ. စလါ ဝဲ မ့ၢ်လၢ ဖုဒံ ဖုဒံ ဖုဒံမၤဒၢဖးန့ၢ်အံၤ. ဒ်န့ၣ် မၤဒၢတဒုလၢ်န့ၣ်. ဘျးမ့ၢ်ကီးဘျၢဒုလံ. ဝဲ ဘျၢဒုလံဧါ. ဖးန့ၢ် ဖးန့ၢ်. လၢ ယံစ့စ့အဝဲ ဒိဒံဒိဒံ တအ့ၣ် မ့ၢ်ဘၣ်ဖဲယဟဲ အကိၢ်ကိၢ်လၢၤလၢလၢ တဲသုဖီချ့တံၢ်. ကိၢ်ကိၢ်လၢၤလၢလဲၣ်. ဖးန့ၢ် ပှၤတဟါညါပှၤမၤဒၢယုၢ်လွံၢ်ဂၤမး. ဟါ လၢ အဝဲ ဖုကၠီပီအံၤ အဝဲ မၤဒၢယုၢ်လွံၢ်ဂၤမး လၢကၠီလၢမၢ်အူ လၢမုၢ်ကီၢ်န့ၣ် ဝဲဘၣ်ဒုးယဲန့ၣ် ဘၣ်ဒုးယဲန့ၣ် လဲၤလီၤလံဝဲ လဲၤလၢညါလီၤ လဲၤကွၢ်ဒံး လဲၤကွၢ်ဒံးဝဲ ဟးကွၢ်ဒံးလၢမုၢ်နီၤ ယုၢ်ဒုးလိၣ်တိဘၣ် တိဒုးချံပှၤခိၣ်ပူၤပှဲၤဒုးမွဲ အဝဲဒ်ကျဲးဝဲန့ၣ် ဘၣ်ဒုးလီၤလံဧါ. ကၢသးဒုးလီၤလံ. ကၢသးဒုးလီၤလံ ကၢသးဒုးလီၤလံ. ဟဲလဲၣ် ဟဲလဲၣ် ကွၢ်ဒံး. ဝဲ ဟဲလဲၣ် ဟဲလဲၣ် ဟဲလဲၣ်. တၢ်ပံနံၤ no no no. တၢ်ပံနံၤဒုး. ဟဲလဲၣ် ဟဲလဲၣ် ဟဲလဲၣ်. ဘျး ဘျး ကိာ်ဘိဒီးကိာ်ဘိလီၤဝဲ. ကိာ်ဘိ ကိာ်ဘိအံၤ. တၢ်ဒုးမၤမၤဒၢလီၤအံၤ. ဖုဒၣ် မၤအိ မၤအိ မၤအိစ့. ဝဲလၢန့ၣ် ငွဲလိဒုးတိၤလံ. မ့ၢ်ဧါ. လဲၤကွၢ်ဒ်လၢဘျးဒုးလီၤလံနၤ လၢတပှၢ်ပူၤန့ၣ်. အိၣ်ခိးနီၤ အိၣ်ခိးကီး လဲၤကွၢ်ဒ် လဲၤကွၢ်ဒ်. လၢမၤအိ မ့ၢ်ဝဲလဲၣ်. ဟဲလဲၣ် ဟဲလဲၣ် ကွၢ်ဒ်. အဖး ဖးပှၢ်ဒီး ဖးပှၢ်. မ့ၢ်န့ၣ် အိၣ်ဖးန့ၣ်လၢဒုးဒုး. အိၣ်လၢတၢ်မဲာ်ညါန့ၣ် လဲၤ လ့လ့ ဝဲတၢ်ဒုး ယဒိၣ်ဒ်ပှဲၤပှဲၤန့ၣ်ဝဲ. ကွၢ်လၢဒ်ချံဒုးအံၤ ယဒိၣ်ဒ်ပှဲၤပှဲၤ ဝဲတၢ်ဒုးအီၤဒုး အဝဲ ကၠီ ကၠီမၤဒၢဝဲ. ကၠီမၤဒၢဘျဲးန့ၣ် ကၠီလၢမၤအိၣ်မး ဟးလူၤမၤဒၢယုၢ်က့ၤမး. ဆဲးထီၣ်က ထံၣ် ဆဲးထီၣ်ကထံၣ်. လဲၤကွၢ်လၢညါလီၤ ကွၢ်ဒံး. မ့ၢ်မ့ၢ်အမးလၢလံအီၤမုၢ် ကဲထီၣ်လံဧါ. ဟဲလဲၣ် ဟဲလဲၣ် ကွၢ်ဒံး ဖးန့ၣ် ဖးန့ၣ်တဒုဒီး တၢ်ဒုးဒုး မ့ၢ်ဒုးဒီးလံနကွၢ်အံၤ ဝဲ ခါဘၢဘၢလီၤဝဲ တၢ်ဒုးမၤမၤဒၢလီၤအံၤ မၤအိ မၤအိ မၤအိမၤဒၢလီၤလံနၤဝဲ လၢမၤအိစ့ဒီးလံဒုး ဝဲအံၤဟဲက့ၤဒီးကယၤဒံးမးအံၤ ဟးဒီးဖှဲ ဟးဒီးဒံးဒီးဖှဲလီၤအံၤ ကိးဂၤဒဲးလီၤ ကိးဂၤဒဲးလီၤအံၤ လၢစီၤကီၢ်မုၢ်လၢ ပဒံပဒံ ကိးလါလၢ လၢန့ၣ် အဝဲကပီလၢ ဖိသၣ်စံဝဲအံၤဘၣ်အံၤ ဒီးဖှဲး ဒီးဖှဲး ဒီးယုၢ်ခါဒီးညီဖဲအံၤတဒု ဖဲန့ၣ်ခံဒုညါပူၤ အိၣ်သၢဘ့ၣ်သၢဒုလီၤလၢဘူးဘူးဖးန့ၣ် လဲၤကွၢ်ဒံးလၢညါဒဲး အိၣ်ဒံးမ့ၢ်ဧါ လၢာ်လံဧါ ကဲပကက့ၤအိၣ်ဘှံးဒံးမ့ၢ်ဧါ တဖျါဒီးမ့ၢ်ဟဲကွၢ်ဒီး လၢမုၢ်ဟါန့ၣ် ကွၢ်တဖျါဒဲး မုၢ်ဟါတနၣ်ရံၣ် မုၢ်ဟါတနၣ်ရံၣ်ဘၣ်မံ မုၢ်ဟါတနၣ်ရံၣ်ဘၣ်ကွၢ်တဖျါ ဒီးဘ့ၣ်ဒံးဧါ ဘၣ်ဒုးယၤ ဟဲလဲၣ် ဘၣ်ဒုးဝဲ ဘိးဘိးဝဲ ဘျးဒုးလံဝဲ ဘျးလံ ဝဲ လၢအံၤ လၢအံၤ ဘျးဒုးဝဲ ယုၢ်လဲၤလဲၤ လွံၢ်ဘ့ၣ်လွံၢ်ဒုနၤ လွံၢ်ဘ့ၣ်လွံၢ်ဒု ဘိးဘိးလီၤသးလဲလဲလံလီၤ. ဝဲ အဝဲမၤအိၣ်မၤဒၢလီၤလၢသီဒုလံ. လွံၢ်ဘ့ၣ်လွံၢ်ဒုနၤ ဝဲဒု ပျီလီၢ်နီတစဲးဘၣ်နၤ ပျီလီၢ်လိၤဘိးဘိးလဲ ဖဲတဒု ဖဲတဒုအံၤ လၢန့ၣ်ခံဒု ဘိးလီၤသးလဲလဲ ဒ့ၣ်လွံၢ်ဘ့ၣ်လွံၢ်ဒုန့ၣ် ဝဲလၢနၤ တူၢ်တူၢ်တၢ်ဒုန့ၣ်ဒု တၢ်ဒုတဘၣ်တူၢ်ပှၢ်ဘၣ်လၢလံန့ၣ် ဝဲပဒ့ၣ်လၢာ်လံနီၤ ဒ့ၣ်လၢာ်ဖဲလီၤ. အဝဲက့ၤအိၣ်ဘှံးစၢ်ပျီနီၢ်ဖၠၣ်ဒီး က့ၤအိၣ်ဘှံးဖၠၣ်ဒီးဘျီဒု ဟဲကွၢ်မ့ၢ်မုာ်န့ၣ် ဟဲကွၢ်ဖၠၣ် ဟဲကွၢ်မ့ၢ်တမုာ်ဒု ဘၣ်မၤဂ့ၤလၢမုၢ်ဝါထီၣ်ဖၠၣ်ဒီး ကွၢ်ဖၠၣ်ဒံးဧါ. ကဲ က့ၤအိၣ်ဘှံးဆိဒံးဒီးမ့ၢ် ကဲ အိၣ်ခိးကွၢ်စၢ်ဒံးနီၤ ဝဲကွၢ်ဒံးတၢတၢတဝီလီၤ မုၢ်ဟါလီၤထီလီၤ အံၤ 9 နၣ်ရံၣ် 9 နၣ်ရံၣ်လီၤ. ဘျါဝဲဒုလဲၣ် ခိးကွၢ်စၢ်ဒံး ကလဲၤကွၢ်ဒံးတဝီဒံး ခဲမုၢ်ဆ့ၣ်ဒံးတဝီဒံး ကဲ သၢဝီနီၤ. အဝဲ တၢတၢတဝီန့ၣ် န့ၢ်ပှဲၤပှဲၤနီၤ ယူၤလဲၤလဲၤဖဲ တၢတၢပှဲၤမး အံၤခီကန့ၢ်ဘၣ်ဒ်လဲၣ်မး ခံ လွံၢ် ဃု ဃိး 10, 12, 12, 16, 18, 21 ဒုမး 21 ဒု တၢတၢတဝီ 21 ဘ့ၣ် 21 ဘ့ၣ် 21 ဘ့ၣ် ပၢ်တဘ့ၣ်မး 21 ဘ့ၣ် 21 ဒုဒီးတဘ့ၣ် တၢတၢတဝီလီၤန့ၣ် အဝဲခဲကိးတဝီဒီး မ့ၢ်အိၣ်ခိးကွၢ်ဘိဘိဒီး ကလဲၤကွၢ်ဒီးလၢသီတဝီဒီး ဆိကမိၣ်လဲၤကွၢ်ဒံးဖဲလဲၤထီၣ်ကွၢ်ထီၣ်ကဲလၢၤဘၣ်ပှၢ် ဘၣ်သးမံလီၤလံဒဲး ခဲမုၢ်ဆ့ၣ်ဒုးဖးန့ၢ် ခဲမုၢ်ဆ့ၣ်ဂီၤခီ ဟဲကွၢ်လၢခဲမုၢ်ဆ့ၣ်ဂီၤခီလီၤ ဘၣ်ကွၢ်ဖၠၣ်ဒံးဧါ ဘၣ်ဆၣ်ဒီးလၢ ကွၢ်ဒံးဖဲမုၢ်ဘၣ်လီၤထီၣ်လီၤ ခဲမုၢ်ဆ့ၣ်ဂီၤခီကွဲးဒုးဖးန့ၢ် ဝဲက့ၤ အိၣ်ဘှံးဆိလၢဒဲကၠိဒီး ပဝါ တၢ်လၢနနီၣ်သပှၢ်ကျါဖးန့ၢ်လီၤ တိၢ်လီၤသးလၢခဲမုၢ်ဆ့ၣ်ဂီၤခီဒီး ဟိးထီၣ်ကွၢ်ဒံးဖးန့ၢ်ဒံးဒီး